ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ် သးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါကမ့ၢ်လါယနူၤအါရံၤ 19 သီ 2026 န့ၣ်လီၤ. ဒီးတနံၤညါဟီဒီး တၢ်ဂ့ၢ်တၢ်ကျိၤအိၣ်တနီတမံၤဘၣ်, မ့ၢ်ဝဲဒၣ် တၢ်ပၢၢ်ဆၢဖိသးပှၢ်တဂၤ လၢမၤတ့ၢ်လံတၢ်ပၢၢ်ဆၢ ဒီးအိၣ်ဘှံးအိၣ်သါတ့ၢ်, ဒီးအဝဲဒၣ်ခဲအံၤန့ၣ် အဲၣ်ဒိးကွဲးဝဲဒၣ်တၢ်ပရၢလိၤလိၤဆူ ပှၤလၢပၢၢ်ဆၢဒံးတၢ်သ့ၣ်တဖၣ် ဒီးသုးမုၢ်သံၣ်ဘိလၢပၢၢ်ဆၢဒံးတၢ်သ့ၣ်တဖၣ်န့ၣ်လီၤ. ယတတဲအါဘၣ်, ယကဖးဒ်တၢ်ဂ့ၢ်ဒီးကွဲးဝဲတ့ၢ်အသိးန့ၣ်လီၤ. ယတတဲအါလၢအဂ့ၢ်ကျိၤဘၣ်. အဃိဒီးပကနၣ်သကိးတုၤလၢအကတၢၢ်န့ၣ်တက့ၢ်. အဃိဒီးတချုးဒံးလၢပကနၣ်ဒံးဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤ ကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိခဲလၢာ် ဆူပကီၢ်သူလ့ၤ Direction Reconciliation Center ကဒီးသီလၢ်ဘၣ်န့ၣ်လီၤ. ဆူယပှၤကလုာ် ကညီပိာ် ကညီစှီၤ ကညီဘှဲ ကညီပကူ လၢဟီၣ်ခိၣ်ချၢတၢ်လီၢ်ကိးပူၤဒဲး မ်သုကဘၣ်မုာ်န့ၣ်တက့ၢ်. တၢ်ကတိၤလၢညါ အဲၣ်ဒိးစံးယဲဒ်အံၤ, ယတၢ်ကွဲးဖိအံၤ မ့ၢ်ဒၣ်ယနီၢ်ကစၢ်တဂၤအတၢ်ထံၣ်န့ၣ်လီၤ. အဃိပှၤဖးတၢ်ဖိ ပှၤနၢ်ဟူတၢ်ဖိခဲလၢာ် အိၣ်ဒီးအတၢ်ခွဲးတၢ်ယာ်လၢကပဲာ်ထံနီၤဖးကွဲးကိးဂၤဒဲးစုာ်စုာ်န့ၣ်လီၤ. မ့ၢ်ဘၣ်ဟံးန့ၢ် မ့ၢ်ကမၤစူးကွံာ်တက့ၢ်. တၢ, ကညီဖိအတၢ်ဂဲၤလိာ် ထံဂ့ၢ်ကီၢ်ဂ့ၢ် အတၢ်သဘံၣ်သဘုၣ်လၢခ့ခါဆၢကတီၢ်အံၤန့ၣ် ဆၢယဲလၢကညီဖိ ယဖိယလံၤ ခါဆူညါ သူၣ်ဘီၣ်သးစၢ်ခဲလၢာ် ကမၤအါထီၣ် တၢ်သၢမ့ၢ်ဒ်လာ်အသိးန့ၣ်လီၤ. က, မီၣ်ထီၣ်ခိၣ်, မီၣ်ထီၣ်ခိၣ်စံးတၢ်န့ၣ် အိးထီၣ်ခိၣ်နူာ်ဆိကမိၣ် ဒိၣ်ထီ, ဒီးတၢ်ဆိကမိၣ်လၢဒိၣ်ထီယိာ်ထီၣ် ထီထီၣ်န့ၣ်တက့ၢ်. ခ, ကျ့ထီၣ်မဲာ် စီၤထီၣ်မဲာ် စံးတၢ်န့ၣ် ဖျါထီၣ်ဖဲတဘ့ၣ် စံးတၢ်န့ၣ် ထံၣ်တၢ်လၢအထီ ကွၢ်တၢ်လၢအယံၤတက့ၢ်. ဃ, ဆဲးထီၣ်နၢ် ဘိးထီၣ်နၢ် စံးတၢ်န့ၣ် ကနၣ်အါထီၣ်တၢ်ဒီး ဒီနုၢ်ဒီနၢ် ဒီးကနၣ်တၢ်လၢအဘူးအယံၤခဲလၢာ်တက့ၢ်. ခံ, ကီၢ်သူလ့ၤတဘၣ်အိၣ်ဘၣ်, ကီၢ်သူလ့ၤကဲထီၣ်တသ့ဘၣ်, ကီၢ်သူလ့ၤကဲထီၣ်တန့ၢ်ဘၣ် တၢ်ကတိၤအံၤ တၢ်ကတိၤတဖၣ်အံၤန့ၣ် မ့ၢ်ဒၣ်ကစၢ်အောင်ဆန်း အဟံၣ်ဖိဃီဖိ အတၢ်လီၤစၢၤလီၤသွဲၣ် တုၤခဲအံၤတဖၣ် ကဘၣ်စံးကတိၤဝဲဒၣ်န့ၣ်လီၤ. မ့မ့ၢ်ပဝဲစီၤဘးအူကၠံဒီးထိၣ်မဲပၢ်အဖိလံၤ လီၤစၢၤလီၤတဖၣ်န့ၣ် တၢ်တကြၢးကတိၤဝဲဘၣ်. သၢ, တၢ်လၢကီၢ်ခိၣ်စီၤဘးအူကၠံဒီးထိၣ်မဲပၢ်အဖိအလံၤကဘၣ်စံးကတိၤဒီးတဲဝဲန့ၣ် မ့ၢ်အအံၤ, ကီၢ်သူလ့ၤ ကအိၣ်ထီၣ်အဂီၢ်ဒုး ကီမ့ၢ်ဂ့ၤ, မ့တမ့ၢ်ဖးကီညါလီၤ. ဘၣ်ဆၣ် တၢ်ကတိၤကီးစံးတၢ်န့ၣ် ပမ့ၢ်မၤ, ပမ့ၢ်ကျဲးစၢး, ပမ့ၢ်ဃုကျိၤဃုကျဲန့ၣ် ကဲထီၣ်သ့ဝဲလီၤ. ကဲထီၣ်တသ့လ့ၤတက့ၢ်ဘၣ်န့ၣ် တမ့ၢ်ဘၣ်. လွံၢ်, တၢ်ဘိးဘၣ်ရၤလီၤကီၢ်သူလ့ၤအတၢ်သဘျ့န့ၣ် တမ့ၢ်တၢ်လီၤနံၤ တၢ်မဲာ်ဆှးမ့ၢ်ဂ့ၤ, တၢ်သးဟ့မ့ၢ်ဂ့ၤန့ၣ်ဘၣ်. လၢကီၢ်ခိၣ်စီၤဘးအူကၠံဒီး ထိၣ်မဲပၢ်အဖိအလံၤအဂီၢ်န့ၣ် ကမ့ၢ်တၢ်သူၣ်ပိၢ်သးဝး တၢ်သူၣ်ခုသးခုတခီန့ၣ်လီၤ. တၢ်ဘိးဘၣ်ရၤလီၤ ယဲၢ်, တၢ်ဘိးဘၣ်ရၤလီၤထံကီၢ်သဘျ့ ကမ့ၢ်ထံကီၢ် တမ့ၢ်ထံကီၢ်န့ၢ်လံမ့ၢ်ဂ့ၤ, ထံကီၢ်မုာ်ထီၣ်လံမ့ၢ်ဂ့ၤ တဘျီဃီဘၣ်. မ့ၢ်ဒ်သိးထံဂုၤကီၢ်ဂၤ ထံဒိၣ်ကီၢ်လဲၢ်ကသ့ၣ်ညါစၢၤပှၤလၢပတၢ်လိၣ်ဘၣ်နီၢ်နီၢ်တမံၤန့ၣ် မ့ၢ်တၢ်မနုၤလဲၣ်န့ၣ်လီၤ. တၢ်ကတိၤလၢခံကတၢၢ် ဆၢကတီၢ်ခဲအံၤ လၢစီၤဘးအူကၠံဒီးထိၣ်မဲပၢ်အဖိလံၤအဂီၢ်န့ၣ် မုၢ်ဆ့ၣ်ဝါ တၢ်ကပီၤထီၣ်တခီဧါ, မ့မ့ၢ်မုၢ်ဟါလီၤတၢ်ခံးသူတခီဧါ, ဆဲးလီၤဖုဖုဃဲးနီၣ်ဘှဲၣ်ဘီထါလူၤ. အဝဲအံၤမ့ၢ်ဝဲဒၣ်တၢ်လၢပအဲၣ်ဒိးဖးဖျါဒီးဒုးသ့ၣ်ညါက့ၤ ခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိထဲန့ၣ်လီၤ. တၢ်ဂ့ၢ်ဒ်ကမ့ၢ်ဒၣ်ပှဲၤအံၤလၢတနံၤန့ၣ်လီၤ. ဆၢဆၢအီၤက့ၤပှၤကွၢ်တၢ်ဖိကိးနီၢ်ဂၤဒဲး မ်သုကဘၣ်မုာ်န့ၣ်တက့ၢ်. လၢခံကတၢၢ်ပကထံၣ်လိာ်က့ၤသးလၢကီၢ်သူလ့ၤ တၢ်သဘျ့နီၣ်တယၢ်တဘ့ၣ်ဃီဖီလာ်ပှဲၤဒီးတၢ်သူၣ်ခုသးခု တၢ်သူၣ်မံသးမုာ်န့ၣ်မ့ၢ် ဖိၣ်ဃဲကီၢ်ချၢပဒိၣ်တၢ်ဆၢဂ့ၤသုလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤဒီးဆိၣ်ဂ့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.